န့ၣ်လၢအဂ့ၤ, န့ၣ်လၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အတၢ်ကစီၣ်တဘျီကဒီး, တခီညါအံၤ Matichon Online အဝဲကွဲးဝဲဒၣ်ထံဆၢကီၢ်ဆၢအတၢ်ကစီၣ်အါတစဲးဖိ, ဒီးတနံၤညါန့ၣ်ဒီး အဝဲကွဲးဝဲဘၣ်ဃးဒီးပှၤစံၣ်တၢ်ဒုးသ့ၣ်တဖၣ် လၢအဟဲခီဃီၤလၢယိၤကီၢ်န့ၣ်ဒီး တဲဝဲဒၣ်တနီၤက့ၤကဒါက့ၤဆူအနီၢ်ကစၢ်ဒၣ်ဝဲအဒၢးအလီၢ်လံ တဲဝဲဒၣ်ကန့ၣ်, ဒီးတၢ်သီအါထီၣ်ဘျီဒီး ယဆိကမိၣ်သးပှၤသ့ၣ်တဖၣ်ဒီးကနီၤဘၣ်အဒူအသဝီဒၣ်ခီ, တၢ်မုာ်တၢ်ခုၣ်ထီၣ်က့ၤဒိၣ်ခိၣ်ဒိၣ်ဆံးလံ, အဃိသတးန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်တနီၤက့ၤဝဲဒၣ်. တၢ်ကစီၣ်ခိၣ်တီလၢ Matichon Online ကွဲးလီၤဃာ်ဝဲဒၣ်လၢယိၤကျိာ် တဲဝဲ ผู้ลี้ภัยกะเหรี่ยง 387 ชีวิต หนีศึกยึดค่ายทีบาโบ เริ่มเดินทางกลับ คาดรบเมียนมายังระอุ တဲဝဲဒၣ်ကန့ၣ်, လၢပှၤကညီကျိာ်န့ၣ် တဲဝဲပှၤစံၣ်တၢ်ဒုး, ကညီစံၣ်တၢ်ဒုးခဲလၢာ် 387 ဂၤ, လၢအသုဝဲသ့ၣ်တဖၣ်စံၣ်ဝဲဒၣ်တၢ်ဒုးလၢအကဲထီၣ်သးလၢထံလီၢ်ကီၢ်ပူၤန့ၣ် က့ၤဝဲဒၣ်လံ, တဲဝဲဒၣ် 387 ဂၤနီၤ. ဘၣ်ဆၣ်သနာ်က့ဒီး တဲဝဲဒၣ်တယာ်ဝဲဒၣ်လၢတၢ်ဒုးန့ၣ်ဒုး ဘၣ်တဘၣ်ကဆူၣ်ထီၣ်ကဒါကဒီးဝဲဒၣ်သ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 6 6 2025, ဖဲဂီၤခီ 9 နၣ်ရံၣ် 29 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲတၢ်တဂီၤညါအံၤ ဖဲလါထီၣ် 6 သီ 6 2025, အဝဲတဲဝဲဒၣ်လၢစးထီၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ်ပာ်ဖှိၣ်ထီၣ်လိာ်ဝဲဒၣ်အသးဒီး PDF အသုး သုးကလၢၤ လၢအလီၢ်ခံကတၢၢ်တဖျၢၣ်လၢအသုဝဲမၤန့ၢ်ကွံာ်ဝဲဒၣ်ဒ်အမ့ၢ်ဝဲသ့ၣ်ဘီဘိသုးကလၢၤ, မၤန့ၢ်ကွံာ်ဝဲဒၣ်ဖဲလါထီၣ် 3 သီ 6 2025 ဖဲအပူၤကွံာ်အံၤန့ၣ်, တဲဝဲဒၣ် ပှၤလၢအစံၣ်တၢ်ဒုးလၢအမ့ၢ်ကညီကလုာ်သ့ၣ်တဖၣ်န့ၣ်ဒီး လၢအအိၣ်ဝဲဒၣ်တၢ်လီၢ်လၢမီကၢသီခါဖၠၣ် ပှၤနီၣ်ဂံၢ်ခဲလၢာ် 328 ဂၤ, ဝံၤဘျီန့ၣ် ပှၤလၢအစံၣ်ဝဲဒၣ်တၢ်ဒုးလၢအအိၣ်ဝဲဒၣ်လၢမုၢ်လုဆါတရီန့ၣ် ခဲလၢာ် 56 ဂၤ, ဝံၤဘျီန့ၣ် ပှၤလၢအစံၣ်တၢ်ဒုးလၢအအိၣ်ဝဲဒၣ်လၢ ကိၣ်ဒီၣ် လၢအ့ကဖၣ်ကိၣ်ဒီၣ် လၢဝီၤလ့ၤတကပၤသၢဂၤ, ပှၤခဲလၢာ် 387 ဂၤအံၤန့ၣ် တဲဝဲဒၣ်အသုဝဲသ့ၣ်တဖၣ် က့ၤဝဲဒၣ်လၢအနီၢ်ကစၢ်ဒၣ်ဝဲအဒၢးအလီၢ်လံ. အတၢ်က့ၤန့ၣ်ဒုး တဲဝဲဒၣ်လၢမ့ၢ်အနီၢ်ကစၢ်ဒၣ်ဝဲအတၢ်သးအိၣ်လၢကက့ၤလီၤ. တမ့ၢ်လၢပှၤမၢန့ၢ်ဆီၣ်ခံလၢကဘၣ်က့ၤ တမ့ၢ်ဘၣ် တဲဝဲ. ဒီးခဲခါအံၤန့ၣ်ဒုး ပှၤလၢအအိၣ်တ့ၢ်ဒံး အိၣ်တ့ၢ်ဒံးန့ၣ်ဒီး 124 ဂၤ လၢတက့ၤဘၣ်လၢနီၢ်ကစၢ်ဒၣ်ဝဲအဒၢးအလီၢ်ဒံးဘၣ်န့ၣ်လီၤ. ယဆိကမိၣ်သးပှၤ 124 ဂၤအံၤ ဘၣ်တဘၣ်ကအိၣ်တၢ်လီၢ်ယီၤတစဲးဖိ, ခီဖျိလၢအိၣ်တၢ်လီၢ်ယီၤန့ၣ်ဒီး မ့ၢ်က့ၤဝဲဒၣ်န့ၣ်ဒုး ကဘၣ်သူတၢ်ဆၢကတီၢ်, ဒီးမ့ၢ်ဟဲက့ၤကဒါဒီး ကဘၣ်သူတၢ်ဆၢကတီၢ် အဃိသတးဒီးန့ၣ်ဒီး တၢ်အိၣ်သးတလီၤတံၢ်တလီၤဆဲးဒံးဘၣ်အဃိ ဆိကမိၣ်သးပှၤ 124 ဂၤအံၤ ဘၣ်တဘၣ် တက့ၤဒံးဘၣ်သ့. ဒီးပှၤလၢအက့ၤသ့ၣ်တဖၣ်အံၤန့ၣ် ယဆိကမိၣ်သးကမ့ၢ်ဝဲဒၣ် တနံၤဃီဖဲမဟါတနံၤန့ၣ်လီၤ. ဖဲယလဲၤတၢ်ရဲၣ်တၢ်ကျဲၤလၢပှၤမၤလၤကပီၤဝဲဒၣ်ပသိၣ်ဒူ ဖဲသ့ၣ်ဘီဘိ အဆၢကတီၢ်ဝံၤန့ၣ်ဒီး ဖဲယကဒိးထီၣ်ချံန့ၣ် အိၣ်လၢကညီကီၢ်တကပၤ ယဒိဃာ်ဒီးယဒိဃာ်တၢ်ဂီၤမူဖုၣ်ဖုၣ်ကိာ်ဖိတစဲး, ဒီးလၢယိၤကီၢ်တကပၤန့ၣ်ဒီး ထံၣ်ယိၤသုးဟဲလီၤရၤမးနၤ ယိၤသုးအကါန့ၣ် ကအိၣ်ယဲၢ်ဘ့ၣ်ဃုဘ့ၣ်ညါ, ပတုာ်ဝဲဒၣ်လၢထံနံၤခိၣ်ဝံၤဘျီန့ၣ်ဒီး ယိၤသုးအခိၣ်အနၢ်န့ၣ် တဘျုးဂၤညါ ဟဲဆၢထၢၣ်ဝဲဒၣ်ဖဲထံကျိန့ၣ် ယဆိကမိၣ်သးမ့ၢ်အဟဲမၤမတၤဒ်လဲၣ်. မ့ၢ်ဝဲလဲၣ် ပှၤတဂၤလီၢ်ခၢးဝဲ ယဆိကမိၣ်သးပှၤလၢအစံၣ်တၢ်ဒုးသ့ၣ်တဖၣ်အံၤလီၤ. လၢအဝဲဒၣ်မုၢ်မဆါတရီးပှၤ နီၣ်ဂံၢ် 56 ဂၤအံၤလီၤ. အသုဝဲသ့ၣ်တဖၣ်ဟဲက့ၤ အဃိသတးဒီးန့ၣ်ဒီး ယိၤသုးသ့ၣ်တဖၣ်ဟဲက့ၤဆှၢအသုဝဲ, အိၣ်ဒီးတၢ်ဝံ အိၣ်ဒီးတၢ်ကၠီ အိၣ်ဒီးတၢ်ဘိၣ်တၢ်စှၤ, ဝံၤဘျီန့ၣ်ဒီး ဒိးထီၣ်ချံဒီး ယကွၢ်အဝဲ bye bye လိာ်သးဒီးယိၤသုးသ့ၣ်တဖၣ်, ယပီၣ်သ့ၣ်ညါကဒါက့ၤ လၢတၢ်တခါအံၤ တၢ်ကစီၣ်ကွဲးဖျါဝဲဒၣ်န့ၣ်လီၤ. ပှၤသ့ၣ်တဖၣ်န့ၣ် မ့ၢ်ပှၤလၢအစံၣ်တၢ်ဒုးဒီးက့ၤကဒါက့ၤ လၢနီၢ်ကစၢ်ဒၣ်ဝဲအဒၢးအလီၢ်, ဘၣ်ဝဲဒၣ်ဖဲလၢ ဖဲယဟဲက့ၤအခါန့ၣ်လီၤ. ချံ အဝဲဒၣ်ဟဲဆှၢပှၤလၢအစံၣ်တၢ်ဒုးသ့ၣ်တဖၣ် ဟဲက့ၤတုၤလၢကညီကီၢ်ဝံၤလီၤ ယဲယဒိးထီၣ်ချံ လၢကညီကီၢ် ယက့ၤကဒါက့ၤလၢ ယိၤကီၢ် လၢထံကျိနံၤတကပၤန့ၣ်လီၤ. ဖဲယက့ၤအခါန့ၣ်ဒီး ပှၤဟဲက့ၤမးတလၢာ်ဒံးဘၣ်, ပှၤဟဲက့ၤတလၢာ်ဒံးဘၣ်, ဒီးပထံၣ်ယိၤသုးအိၣ်လၢထံကျိနံၤရၤမး တၢ်တနံၤဖဲမဟါန့ၣ်မးနီၤ. အဃိယတယာ်တဘၣ်ယံၤဘၣ် ယဆိကမိၣ်သးမ့ၢ်မနုၤဂ့ၢ်မနုၤကျိၤလဲၣ်, မ့မ့ၢ်ခဲခါဒ်ယသ့ၣ်ညါက့ၤလံ, ပှၤလၢအစံၣ်တၢ်ဒုးသ့ၣ်တဖၣ်က့ၤကဒါက့ၤလၢနီၢ်ကစၢ်ဒၣ်ဝဲဒၢးအလီၢ်န့ၣ်လီၤ. အဃိန့ၣ်ဒီးယိၤသုးသ့ၣ်တဖၣ် ဟဲဆှၢက့ၤအသုဝဲသ့ၣ်တဖၣ် ဒိဃာ်ဝဲဒၣ်ဒီးတၢ်ဂီၤ ပာ်ဃာ်ဝဲဒၣ်တၢ်အုၣ်သးသ့ၣ်တဖၣ် လၢ ကညီကီၢ်တကပၤသနာ်က့ ကညီသုးသ့ၣ်တဖၣ်န့ၣ်ဒီး ဘၣ်လၢ ပှၤမၤလၤကပီၤ ပှၤဒုးလံာ်ထီၣ်အသုဝဲသ့ၣ်တဖၣ်ဖီကွီၤဝံၤဒီး အသုဝဲသ့ၣ်တဖၣ်သနာ်က့ဟဲလီၤ လၢထံကျိန့ၣ် ဟဲကၠီၤစၢၤဝဲဒၣ် ပှၤလၢအဟဲက့ၤကဒါက့ၤလၢဒၢးလၢလီၢ်သ့ၣ်တဖၣ် တၢ်ဖိတၢ်လံၤစ့ၢ်ကီး ကၠီၤစၢၤပှၤတၢ်ဘိၣ် ကၠီၤစၢၤပှၤတၢ်စၢၤ ပှၤသုးဖိကၠီၤလ့ၤလူက့လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်လၢအကဲထီၣ်သးဖဲမဟါ ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢယိၤပှၤဘၣ်မူဘၣ်ဒါ အဝဲတယာ်ဝဲဒၣ်လၢထံဆၢကီၢ်ဆၢတၢ်အိၣ်သးခါခါအံၤန့ၣ် တဲဝဲဒၣ်မ့မ့ၢ်ခါခါအံၤန့ၣ်မး လီၤလီၤဆဲးတၢ်ဒုးတၢ်ယၤန့ၣ်ဒုး တဲဝဲဒၣ်လၢတၢ်သီၣ်တၢ်သဲတအိၣ်ဒံးဘၣ် တၢ်သီၣ်တၢ်သဲတအိၣ်ဒံးဘၣ် ဒီးအသုဝဲသ့ၣ်တဖၣ်မၤန့ၢ်ကွံာ်ဝဲဒၣ် ပယီၤအသုးကလၢၤဒုးတဘျုးဖျၢၣ် ဖဲ ဟီၣ်ကဝီၤဖဲဖဲန့ၣ်န့ၣ် ဖဲသုးက့ဃုဟီၣ်ကဝီၤမးနီၤ. အဃိသတးဒီးန့ၣ်ဒီး တယာ်ဝဲတဲဝဲဒၣ်လၢယိၤတဲဝဲဒၣ် กำลังปรับกำลัง และจัดแจงทางด้านอาวุธยุทโธปกรณ์ တဲဝဲဒၣ်ဘၣ်တဘၣ်ကညီသုးသ့ၣ်တဖၣ်န့ၣ်ဒီး ကရဲၣ်လီၤကျဲၤလီၤအသုဝဲသ့ၣ်တဖၣ်န့ၣ် အသုးဂံၢ်ဘါ ဒီးတၢ်စုကဝဲၤသ့ၣ်တဖၣ် ဘၣ်လၢကဟ့ၣ်ခီဟ့ၣ်နီၤလိာ်သး အခီပညီအိၣ်လၢတၢ်ရဲၣ်တၢ်ကျဲၤအဆၢကတီၢ်ခါတဲဝဲ အဃိသတးဒီးန့ၣ် တဲဝဲဒၣ် ဒွးကွၢ်ဝဲဒၣ်လၢ อีกไม่นาน การสู้รบจะเกิดขึ้นอีก ယိၤလၢပှၤဘၣ်မူဘၣ်ဒါသ့ၣ်တဖၣ်တဲဝဲဒၣ် တယာ်ဝဲဒၣ်လၢတယံာ်ဘၣ် တၢ်ဒုးဒုးကစးထီၣ်ကဲထီၣ်ကဒီးအသးလီၤတံၢ်န့ၣ်လီၤ. โดยที่ฝ่ายต่อต้านมีแผนจะยึดที่มั่นของทหารเมียนมาที่เหลืออีกสามแห่ง ตรงข้ามอำเภอพบพระและอำเภออุ้มผาง အကတၢၢ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ် တဲဝဲဒၣ်လၢ ကညီသုးပာ်ဖှိၣ်သ့ၣ်တဖၣ်အသုဝဲအိၣ်ဒီးအတၢ်ရဲၣ်တၢ်ကျဲၤလၢကထီၣ်မၤန့ၢ်ကဒီးဝဲဒၣ် ပယီၤသုးကလၢၤသၢဖျၢၣ် လၢအအိၣ်ဝဲဒၣ်လၢ တခီတဝၢ်လိာ်သးဒီး พบพระ အတၢ်ပၢဒီးလၢ อุ้มผาง တကပၤအတၢ်ပၢစ့ၢ်ကီးန့ၣ်လီၤ. အဝဲန့ၣ်ဒီးယိၤတၢ်ကစီၣ်န့ၣ် ကွဲးဃာ်ဝဲဒၣ် ကန့ၣ် အဃိသတးဒီးန့ၣ်ဒီး ပကဘၣ်အိၣ်ခိးကွၢ်တၢ်အိၣ်သးသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် Matichon Online အတၢ်ကစီၣ် လၢကွဲးလီၤဃာ်ဝဲဒၣ်ဖဲတၢ်တဂီၤညါအံၤ ယဟံးန့ၢ်ဒီးယဟဲတဲပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤအပှဲၤပှဲၤအံၤလီၤ. တၢ်ဘျုး.